ဆိလၢကတၢၢ်န့ၣ် စံးဘျုးယွၤလီၤ လၢပာ်မူပာ်ဂဲၤယၤ, ဟ့ၣ်ဂံၢ်ဘါယၤ ဒီးအိၣ်ဆူၣ်အိၣ်ချ့ယၤ, ယအိၣ် 71 နံၣ်, ကစၢ်အဘျုးအဖှိၣ်န့ၣ် ယမၤဘၣ်ယွၤတၢ်မၤဒ်စံးတ့ၢ်မုၢ်ကိၢ်အသိးလီၤ. ယအိၣ်လၢယွၤတၢ်မၤ 47 နံၣ်, ဒီးယပာ်စု အိၣ် 27 နံၣ်, ယကွၢ်ဂ့ၤမး, အဃိန့ၣ် ယကွၢ်တၢ်အိၣ်ဖှိၣ်န့ၣ် ယဝဲနံၣ် 30 ဖဲမုၢ်ဘၣ်ဘျီတၢ်အိၣ်ဖှိၣ်ပူၤနီၤ, အဃိန့ၣ် ကစၢ်ယွၤအဲၣ်ယၤဆိၣ်ဂ့ၤယၤတကးဘၣ်, ယဖိယလံၤတၢ်အိၣ်ဖှိၣ်ဖိကိးဂၤဒဲးအဲၣ်ဘၣ်ယၤ, အဃိန့ၣ် ယစံးဘျုးဘၣ်သုဒိၣ်မး တနံၤညါအံၤ, သုလၢဟ့ၣ်တၢ်ကိးဂၤဒဲးန့ၣ် ယဆၢဂ့ၤဆၢဝါသုလီၤ. သုကဘၣ်ဆိၣ်ဂ့ၤ 30, 60 လၢ 100, လံာ်စီဆှံတဲဒၣ်ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်အဃိဒီး, မ်ယွၤဆိၣ်ဂ့ၤသုကိးဂၤဒဲး, မ်ယွၤမဲာ်လဲၤတၢ်သုန့ၣ်တက့ၢ်. ဒီးယအဲၣ်ဒိးဃ့ကညးတၢ်အိၣ်ဖှိၣ်ဖိကိးဂၤဒဲးလီၤ. ယတၢ်ဂံၢ်စၢ်ဘါစၢ်လီၤတိၤလီၤကးဒ်အိၣ်လၢသုဖီခိၣ်အါမး, ယဃ့ကညးဘၣ်လၢသုကဝံသးစူၤယၤ, ပျၢ်ဘၣ်ယတၢ်ဂံၢ်စၢ်ဘါစၢ်ကိးဂၤဒဲး, ဒ်န့ၣ်အသိးလီၤ. ယၤယနီၢ်ကစၢ်စ့ၢ်ကီး, ယမၤကမၣ်ဘၣ်သုကအိၣ်ဝဲ, ယဃ့ကညးဘၣ်သုကိးဂၤဒဲးလီၤ. ဒီးယနာ်လၢ ပတၢ်အိၣ်မူန့ၣ် ပတလၢတပှဲၤနီတဂၤဘၣ်. ယသ့ၣ်ညါ ယတၢ်အိၣ်ဖှိၣ်ဖိလံၤန့ၣ် အဲၣ်ယၤအိၣ်ဝဲ, ဒီးတအဲၣ်ယၤန့ၣ် အိၣ်စ့ၢ်ကီးဝဲ. တၢ်ဒိၣ်တတီစိတဲဒၣ်, နတၢ်အိၣ်ဖှိၣ်ဖိမ့ၢ်အိၣ် 100 န့ၣ် အဂၤ 50 အဲၣ်နၤ, 50 တအဲၣ်နၤဘၣ်. အဃိန့ၣ် ယထံၣ်ဘၣ်လၢ တၢ်အိၣ်ဖှိၣ်လံၤခဲလၢာ်ဃၣ်ဃၣ်ဒ်အဲၣ်ယၤ, ဒီးပှၤကအိၣ်တနီၤနီၤဒ်ပတထံၣ်ထီၣ်ဘါယွၤဘၣ်, တထီၣ်ဘါယွၤဘၣ်နာ်က့ဒီး, ပနာ်လၢ ကစၢ်ယွၤကဆိၣ်ဂ့ၤအီၤလီၤ. လၢခံကတၢၢ်န့ၣ် ယအဲၣ်ဒိးတဲယဖိယလံၤကိးဂၤဒဲး, ဒီးယတၢ်ဂံၢ်စၢ်ဘါစၢ်လီၤတိၤလီၤကးအိၣ်ဝဲလီၤ. ယဃ့ကညးဘၣ်သုဝဲကိးဂၤဒဲးလၢ သုကပျၢ်ယတၢ်ဂံၢ်စၢ်ဘါစၢ်လီၤတိၤလီၤကးစ့ၢ်ကီးန့ၣ်လီၤ. တၢ်ကွဲးလီၤတဲဝဲဒၣ် နမ့ၢ်အဲၣ်ဒိးအိၣ်ဆူၣ်အိၣ်ချ့န့ၣ်, ရ့တံၤရ့သကိးလၢအမၤသးခုနၤ, ဆိကမိၣ်လၢအဒုးသူၣ်မံသးမံနၤ, မၤတၢ်လၢအဟ့ၣ်နၤတၢ်နံၤကမှံ, ဟးဆှဲးကွံာ်ပှၤကညီလၢအမၤဖှီၣ်နၤ. မးသဲအဆၢဒိၣ် 7 အဆၢဖိ 6, သုတဟ့ၣ်တၢ်စီဆှံလၢထွံၣ်တဂ့ၤ, ဒီးသုတကွံာ်လီၤလၢတၢ်မျၢ်လၢထိးမဲာ်ညါတဂ့ၤ. ကယီၢ်ထံဘၣ်အီၤလၢသုခီၣ်, ဒီးကဒါလီၤအသး, ဒီးအ့ၣ်ဖီဘၣ်ဃုာ်နၤလီၤ. တံၤသကိးဂ့ၤအိၣ်ဝဲ, တံၤသကိးအအၢအိၣ်ဝဲစ့ၢ်ကီးလီၤ. တၢ်အိၣ်ဖှိၣ်ဖိဂ့ၤအိၣ်ဝဲ, ဒီးပှၤဟီၣ်ခိၣ်ဖိန့ၣ် အတဂ့ၤအိၣ်စ့ၢ်ကီးလီၤ. အဃိဒီး ပဝဲကိးဂၤဒဲး, ပတဂၤဒီးတဂၤ, ပျၢ်လီၤပတၢ်ဂံၢ်စၢ်ဘါစၢ်လီၤတိၤလီၤကး, တဂၤဘၣ်တဂၤန့ၣ်မ့ၢ်တၢ်အကါဒိၣ်မး. အဃိဒီး ဒ်ယတဲလၢယသိၣ်လိပတၢ်မၤလိလီၤ. ယတသးထီၣ်ဘၣ်ဘၣ်, ယတကၢဘၣ်တၢ်မၤဘၣ်, ယသးပှၢ်လံ. နာ်က့ပှၤတဂၤလၢယရ့အီၤမ့ၢ်တသ့ဘၣ်, ဒီးအရ့ယၤမ့ၢ်တသ့ဘၣ်, ယတရ့အီၤဘၣ်, ယဘိယကျိာ်တကျါ, အဝဲန့ၣ်အိၣ်ဒီးယတၢ်ပာ်သး, ပာ်သးမုာ်မုာ်လီၤ. ပပီအံၤမ့ၢ်ဟးဂီၤကဟးဂီၤဒၣ်ဝဲ, ယသးသမူတဟးဂီၤဘၣ်, ကစၢ်ယွၤအိၣ်က့ၤလၢဒီးယၤလၢ ယွၤတၢ်မၤဘူၣ်, တုၤလၢယအိၣ် 71 နံၣ် ယွၤတၢ်ဆိၣ်ဂ့ၤ, ယအဲၣ်ဒိးမၤဒ်ယွၤတၢ်မၤဒ်, ယနာ်လၢကစၢ်ယွၤကတူၢ်ယၤ, ကစူးကါယၤလၢတၢ်အိၣ်ဖှိၣ်ပူၤ, ဒ်ယမၤသ့သိးလၢယွၤအလၤကပီန့ၣ် ယကမၤဒ်, ဆူမဲာ်ညါဒုး, မၤနံၣ် 10, ကဲယၤလၢတုၤအီၤ ပီၣ်တုၤလၢယတၢ်, မၤဘူၣ်တၢ်လၢ, ဆူမဲာ်ညါမၤနံၣ် 10 ကဲယၤတုၤယၤ, တုၤလၢမ့ၢ်တုၤလီၤကိးညါန့ၣ် ယဘိၣ်ဒံၣ်ဃီထံ, အခဲလီၤဒုး, အိၣ်ဒၣ်, မ့ၢ်အီၣ်ဒၣ်ယုၢ်ထံလၢလဲၣ် အံၤပာ်ဘၣ်နီၤ, မ့ၢ်အိၣ်သးခုသးဂ့ၤလီၤနီၤ, အဲၣ်ဒိးအိၣ်မူလၢ 10, အနံၣ်လၢ 10 လၢကမၤယွၤတၢ်မၤဒ်, မ်ယွၤဆိၣ်ဂ့ၤတၢ်အိၣ်ဖှိၣ်ဖိနၢ် တၢ်အိၣ်ဖှိၣ်ဖိဖိဒံဖိသၣ်သူၣ်ဘီသးစၢ်, ဒီးဆိၣ်ဂ့ၤသုကိးဂၤဒဲး တၢ်ဆၢဂ့ၤလီၤ တၢ်ဘျုး.